အဝဲဒၣ် တနံၤညါ အံၤ ဧရာဝတီ တၢ်ကစီၣ်, တနံၤညါ အံၤ ဧရာဝတီ တၢ်ကစီၣ်န့ၣ် တဲဝဲဒၣ်လၢ ပယီၤသုးဒီးကမၤဝဲတၢ်ဃုထၢမး တၢ်တီဝဲလၢ 2025 ဒီးကမၤတၢ်ဃုထၢလီၤ. အဃိန့ၣ် နာ်က့မးနီၤ, အဝဲန့ၣ် တၢ်လၢအဲၣ်ဒိးတဲဝဲဒၣ်န့ၣ် အဝဲလၢ ဧရာဝတီ ကွဲးဝဲလီၤမး ခံကထိ အဝဲ ဇန်နဝါရီ 13 သီ 2024 ကွဲးလၢမၤန့ၣ်, ဒီးမၤဟးဂီၤဒုန့ၣ် အဝဲတၢ်အဃိန့ၣ် တမံၤတမံၤဝဲန့ၣ် လၢတၢ်ဃုထၢန့ၣ် ပယီၤန့ၣ်ကမၤလီၤတံၢ်လီၤမး ကမၤလီၤတံၢ်လီၤအဃိန့ၣ်ဒီး 2025 မ့ၢ်တကဲဘၣ် 2026 န့ၣ် အကဲထီၣ်လီၤတံၢ်လီၤ. အဝဲန့ၣ် လၢတၢ်ဂ့ၢ်ဝဲအဃိန့ၣ်ဒီး အဝဲန့ၣ် လၢတၢ်ဃုထၢတဝီညါန့ၣ် ပှၤလၢကမၤစၢၤပယီၤန့ၣ် အိၣ်ဝဲဒၣ်မတဂၤလဲၣ်န့ၣ် ပှၤကညီန့ၣ် ပဝဲ India, India ပထံၣ်ဖဲ India ဒီးတရူးန့ၣ် အကဲဝဲဒၣ် ပှၤခံဖုလၢအမၤစၢၤဝဲဒၣ်ပယီၤလၢတၢ်ဃုထၢမးနီၤ. ဒီးတၢ်ဃုထၢဒုး ကမၤဝဲတၢ်ဃုထၢတက့တခီဂ့ၤန့ၣ် တၢ်ဂ့ၢ်ကီတအိၣ်ဘၣ်. ခီမီန့ၣ် တၢ်လၢအရ့ဒိၣ်န့ၣ် အဲၣ်ဒိးဝဲဒၣ်လၢ တၢ်လၢပယီၤကဘၣ်မၤဂ့ၤခဲန့ၣ် ခီမီန့ၣ် ကဘၣ်မ့ၢ်ဝဲဒၣ်ပှၤတဖုလၢကမျၢၢ်ဃုထၢထီၣ်အီၤတဖုတဝး ဒ်သိးလၢကိးလၢ region မး အဝဲန့ၣ် တၢ်လၢပယီၤကဘၣ်မၤဝဲလီၤ. မ့ၢ်တမၤဘၣ်အီၤန့ၣ်န့ၣ် အဝဲ region စ့န့ၣ် တမ့ၢ်လၢသုးခဲလၢာ်ဘၣ်. ခီမီန့ၣ် ပှၤလၢကဲဝဲဒၣ် ခိၣ်နၢ် ပှၤလၢကဲဝဲထံကီၢ်ပဒိၣ် အဝဲဒၣ်သ့ၣ်တဖၣ်ဒီး တနီၤဒီးကဲဝဲလၢကမျၢၢ် တနီၤဒီးကဲဝဲလၢသုးဒ်န့ၣ် အဝဲန့ၣ် တၢ်တခါလၢပယီၤကမၤဝဲဒၣ်ဒီး အဝဲန့ၣ် အဝဲဒၣ် ဖျါလၢကမၤလီၤတံၢ်လီၤဆဲးဒီး 2025 မ့ၢ်တကဲထီၣ်ဒီး 26 တကဲထီၣ်လီၤတံၢ်လံမးနီၤ. အဃိန့ၣ် အဝဲန့ၣ်တခါ အဝဲန့ၣ်တၢ်ဂ့ၢ်လၢ ဧရာဝတီ ပာ်ဖျါထီၣ်ဝဲတခါ ဆူညါတခါအီၤဒ်န့ၣ်ဒီး ဘၣ်ဃးဒီးလၢ အဝဲဒၣ် မ့မ့ၢ်လၢပှၤလၢတစဲးဝဲဒၣ်ပယီၤသုးဘၣ်ဒီး ပှၤမၤတၢ်ဃုထၢဒီး ကတဲဝဲလၢတၢ်ဃုထၢဒီး ဒ်အံၤဒ်နုၤ ကတဲဝဲလၢတၢ်ဃုထၢန့ၣ် မ့ၢ်လၢလီၤမဲာ်ဆူလၢမ့ၢ်စး ကွၢ်လၢကတဲဝဲလီၤမး တၢ်လၢ ပှၤဂဲၤထံရူၢ်ကီၢ်သဲးမ့ၢ်န့ၣ် အကန့ၣ်လီၤ. ယထံၣ်လၢအတဲဂ့ၤလိာ်သးတဂၤဒီး တၢ်မ့ၢ်ဘၣ်သးဒီးတဲဂ့ၤဝဲ တၢ်မ့ၢ်တဘၣ်သးဒီးတဲဂ့ၤဝဲဘၣ်မး တဲဝဲလီၤမး တၢ်တမ့ၢ်တၢ်လီၤဆီဘၣ်. နာ်က့ဒီးတၢ်လၢအဂၤတခါန့ၣ် ခီဖျိလၢပယီၤကီၢ်န့ၣ် ခီဖျိလၢပယီၤကီၢ်န့ၣ် အကဲဝဲရၣ်မတံန့ၣ် ရၣ်မတံန့ၣ် အကဲဝဲဒၣ် တၢ်ကဲဝဲဒၣ်မုၢ်ကျိၤဝဲၤကွာ်အကျဲတဘိလၢတၢ်ဆၢတၢ်ဖိတၢ်လံၤဒီး ခီဖျိတၢ်ဒုးတၢ်ယၤအဃိဒီး ကျဲန့ၣ်ဟးဂီၤဒီးတၢ်ဆၢတသ့ဘၣ်အဃိန့ၣ်ဒီး အဝဲဒၣ်ဖဲ ခဲခဲဒ်ပယီၤအိးထီၣ်က့ၤဝဲဒၣ်ကျဲလၢပီၣ်လဲၣ်ပူၤလံမး ပီၣ်လဲၣ်ပူၤဒီး အဝဲဒၣ်လဲၤဝဲဒၣ်ဆူ အဝဲန့ၣ်ခီမီန့ၣ် စးဖဲ အဝဲမး အဝဲဒၣ်န့ၣ်လၢတနီသရ့ၣ်လၢကီးသီန့ၣ်မးနီၤ, တနီသရ့ၣ်လၢကီးသီတဖဲန့ၣ် မၤဝဲဒၣ်လၢအဝဲကဘီသန့ဖးဒိၣ်ဖဲန့ၣ် ဒီးတၢ်စးထီၣ် ခီမီလဲၤလံမး ခဲတကဲထီၣ်လံမး ခီမီန့ၣ် ကဘီသန့န့ၣ် ပှၤကလဲၤဟံးန့ၢ်တၢ်ဖိတၢ်လံၤလၢယိၤကီးလီၤ ပှၤကဆှၢလီၤဆူကီးသီ ကီးသီလီၤဒုဒီး ကီးသီလီၤလဲၤကဒါဆူဝ့ၢ်တကူၣ်မး လၢခံန့ၣ် တၢ်ဖိတၢ်လံၤန့ၣ် ကအိၣ်လၢဝ့ၢ်တကူၣ် ခဲဝဲဆူကီးသီလီၤ က့ၤထီၣ်ကဒါဆူဘီကီးယၤ ခီမီန့ၣ် ကတရံးက့ၤဝဲဒၣ်လၢပီၣ်လဲၣ်ပူၤတပၤမး ခီဖျိလၢခိၣ်သူခိၣ်တပၤအီၤဒုန့ၣ် တၢ်ဒုးတၢ်ယၤကဲထီၣ်ဒီးကျဲသ့ၣ်တဖၣ်ဟးဂီၤမးဒီး ဒ်သိးလၢပကနၢ်ဟူလၢပှၤအိးထီၣ်ဝဲကျဲသိးလၢမဲၢ်တဝီဒၣ်န့ၣ် အိၣ်ဝဲဒၣ်ဒိၣ်ဒိၣ်ဆံးဆံးတစဲးတမှဲလီၤမး ဒ်န့ၣ်တမ့ၢ်လၢ အဒိၣ်အထီအဒိၣ်အမုၢ်လၢၤဘၣ် အဝဲန့ၣ် အခီမီတၢ်လီၤတံၢ်လီၤဆဲးတအိၣ်ဘၣ်မး တၢ်သ့ၣ်တဖၣ်န့ၣ် ကျဲဒုကမၤဝဲတစဲးတမှဲ ခီမီ ကမၤတဒိၣ်တထီတစဲးတမှဲဒီး လၢခါဆူညါအခီဒုန့ၣ် အဝဲန့ၣ် အဝဲယဆိကမိၣ်ဒီး ပယီၤန့ၣ် ကစးထီၣ်သူကယိဒီး ပယီၤန့ၣ် ကစးထီၣ်သူက့ၤဝဲဒၣ် ကျဲလၢပီၣ်လဲၣ်ပူၤန့ၣ် အမျးကယၤဃိးဆံဃၣ်ဃၣ်လီၤမး. ဘၣ်မနုၤကျဲလၢခိသူခိၣ်တပၤအီၤဒုန့ၣ် ဖျါလၢပှၤအ့ၣ်လိာ်သးဝါလိာ်သး ပှၤကီၢ်ပယီၤန့ၣ် အကဲဝဲကီၢ်တဘ့ၣ်လၢအအ့ၣ်လိာ်သးဝါလိာ်သးမုာ်အဃိန့ၣ်ဒီး တၢ်ဘံၣ်တၢ်ဘၢလၢတၢ်ဖိတၢ်လံၤအဂီၢ်လၢ တၢ်ခိတၢ်သွဲအဂီၢ် လၢမ့ၢ်တၢ်ခိတၢ်သွဲလၢတၢ်ကဆှၢတၢ်ဖိတၢ်လံၤအဂီၢ်န့ၣ်ကီမးနီၤ. အဃိန့ၣ် အဝဲကွဲးဝဲဖဲန့ၣ် maritime trade channel will however be clustered and more time consuming since cargo ship will need to cross Andaman Sea မးနီၤ. နတၢ်ဆၢကတီၢ်ကလၢာ်အါတကဲးဒ်သိးတဲ ကလဲၤဝဲဒၣ်လၢ ခီမီကလဲၤဝဲဒၣ်လၢကီၢ်သီ, ကီၢ်သီကလဲၤဝဲလၢဝ့ၢ်တကူၣ်န့ၣ်ဒီး တၢ်ဆၢကတီၢ်ကတံာ်တာ်လၢအနွံမး ဘၣ်သ့ၣ်သ့ၣ်ဘၣ်မနုၤလဲၣ်, အဝဲဒၣ်ကဘၣ်လဲၤလၢပီၣ်လဲၣ်ပူၤတပၤဒီး တၢ်ဖိတၢ်လံၤလၢအကၠီၣ်ဝဲ ခီမီအတူၢ်ယံၤသ့ၣ်တဖၣ်ဒီး ပှၤကဆှၢလၢပီၣ်လဲၣ်ပူၤခဲလၢာ်လီၤဒီး ယသးလၢပတဲလၢဘုဘ့ၣ်ဘုသးတၢ်အီၣ်တၢ်အီလၢအဃ့ထီသ့ၣ်တဖၣ်မ့ၢ်ဂ့ၤမးနီၤ ပှၤအါတက့ၢ်ပှၤကဆှၢဝဲဒၣ်လၢပီၣ်လဲၣ်ပူၤလီၤ. ဒီး မ့မ့ၢ်ယသးလၢတၢ်ဖိတၢ်လံၤလၢအတူၢ်တယံာ်အပၣ်ဒီးဘၣ်သ့ၣ် ပှၤကဆှၢဝဲဖဲ ပှၤကဆှၢဆူဒံးဝဲဒၣ်လၢမဲၢ်တဝီ ဒီးရၤမတံကျဲဒိၣ်ဒိၣ်ဆံး နာ်က့တမံၤတမံၤခဲခဲန့ၣ် တၢ်ဖိတၢ်လံၤန့ၣ် အတူၢ်ယံာ်ဂ့ၤတတူၢ်ယံာ်ဂ့ၤန့ၣ် အိၣ်ဒီး ခီမီန့ၣ် တၢ်ချံၣ်ဒၢအိၣ်လံမး ခီမီန့ၣ် ပှၤကဆှၢအါတက့ၢ်ပှၤကဆှၢက့ၤလၢပီၣ်လဲၣ်ပူၤလီၤမး လၢခိခိၣ်တပၤန့ၣ် ခီဖျိလၢပှၤအ့ၣ်လိာ်သးဝါလိာ်သးအဃိန့ၣ်မးနီၤ အဝဲန့ၣ်ကွဲးဝဲဒီး အဝဲတဲဝဲဒီးကန့ၣ်မးနီၤ ဒီးစးထီၣ်သူဝဲလံမး တဲဝဲဒၣ် start လံမး The sea road start on Sunday မးနီၤ ဖဲခီမီအံၤ Sunday a cargo ship left Yangon port အဃိန့ၣ် မ့မ့ၢ် Sunday ဒီး လါ July 14 သီမးနီၤ လါ July 14 သီန့ၣ် အဝဲန့ၣ် စးထီၣ်လဲၤလံမး တၢ်သူဝဲဒၣ်လံ ဒီးကွၢ်လၢဖီလာ်ကွဲးဝဲဒၣ်ဒီး ဒီးဘၣ်ဃးလၢတၢ်ဃုထၢနၤဂၤဂၤတမံၤအီၤဒုန့ၣ် ပယီၤကီၢ်အီၤဒုန့ၣ် အဝဲ တရူးနာ်က့န့ၣ် ကဲကဲဝဲပှၤတဒူၣ်စ့ၢ်ကီးလၢအဝဲ ကဆီၣ်ထွဲဝဲဒၣ်ပယီၤလၢကမၤထီၣ်ဝဲတၢ်ဃုထၢ ဒီးဘၣ်ဃးလၢတၢ်ဂ့ၢ်ကီကဲသးလၢ ပထံၣ်ဘၣ်လၢ တရူးကီၢ်ဆၢသ့ၣ်တဖၣ်န့ၣ် ကဲကဲဝးနာ်က့န့ၣ် ဟံးမၤလဲၢ်ထီၣ်က့ၤတၢ်လီၢ်တၢ်ကျဲဒီး ခီမီန့ၣ် ဝးသ့ၣ်တဖၣ်န့ၣ် ဆှၢလီၤသုးဒ်သိးလၢ ခီမီန့ၣ် တၢ်ဒုးတၢ်ယၤန့ၣ် သုတလဲၢ်ထီၣ်လၢတဂ့ၤတဂီၢ်မး လၢဝဲတရူးကီၢ်ဆၢတပၤအဂီၢ်န့ၣ် အဃိန့ၣ်ဒီးအဝဲန့ၣ် တၢ်ကစီၣ်ဒုးပာ်ဖျါဝဲဒ်န့ၣ် အဝဲဒုး ပမ့ၢ်တဲတၢ်ကတိၤလၢအလၢာ်ဒုး ဒီးအဝဲတၢ်ကတိၤဝဲဒုး တၢ်ကွဲးတခါဒုးကွဲးက့ၤဝဲလၢမဟါဒီးက့ၤစဲးကွဲးကဒါဝဲမးနီၤ. အတမံၤတမံၤဂ့ၤန့ၣ် ပယီၤန့ၣ် အထံရူၢ်ကီၢ်သဲးန့ၣ် အလဲၤယါန့ၣ်လီၤမး ခီမီန့ၣ် အိၣ်ဒၣ်တၢ်လၢကမၤက့ၤဝဲဒၣ်အစှၤကတၢၢ်န့ၣ် တၢ်တပတီၢ်န့ၣ် ကဘၣ်မၤက့ၤဝဲဒၣ်တၢ်ဃုထၢ တကဘၣ်မၤက့ၤဝဲတၢ်ဃုထၢအဃိန့ၣ်ဒီး ကဘၣ်မၤက့ၤဝဲတၢ်ဃုထၢဒီး ဘၣ်သ့ၣ်သ့ၣ်န့ၣ် မ့ၢ်အီၤလဲၣ်န့ၣ် ကဲထီၣ်ကီၢ်ခိၣ်သ့, ကဲထီၣ်ကီၢ်ခိၣ်လီၤဒီး ကတီၢ်ထီၣ်ဝဲသုးခိၣ်ကျၢၢ်လၢအသီတဂၤ, မ့တမ့ၢ်ဘၣ်ဒီး မ့ၢ်အီၤလဲၣ်အီၤဒုဒီး အဝဲကအိၣ်ဘှံး တခါခါမး ကကျဲၤဝဲတခါခါဒီး အဝဲဒုးမ့ၢ်ဒၣ်တၢ်လၢပယီၤမၤညီနုၢ်ညီဒွးဝဲဒၣ်လီၤမး. အဃိန့ၣ်ဒီး အဃိန့ၣ် တၢ်လၢယအဲၣ်ဒိးတဲအီၤဒုန့ၣ် တၢ်လၢပယီၤကီၢ်ထံရူၢ်ကီၢ်သဲးန့ၣ် အသူဝဲဒၣ်တၢ်ကတိၤတဘျုးခါလၢအလုၢ်အသးသမူကျဲမး. ခဲခဲန့ၣ် ပမ့ၢ်တဲတၢ်ဒီးလၢကီၢ်ပယီၤန့ၣ် democracy ဂ့ၤ federal တၢ်သ့ၣ်တဖၣ်န့ၣ် အိၣ်ဒၣ်လၢ မုၢ်ကျိၤဝဲၤကွာ်တၢ်ကတိၤခဲလၢာ်လီၤတၢ်ဒ်န့ၣ် peace မ့ၢ်ဂ့ၤ တၢ်သ့ၣ်တဖၣ်န့ၣ် ceasefire မ့ၢ်ဂ့ၤ အကဲထီၣ်က့ၤမုၢ်ကျိၤဝဲၤကွာ်တၢ်ကတိၤလၢာ်လံမးတၢ်ဒ်န့ၣ် အဝဲဒၣ် democracy, federal, peace, human right မတၤဒ်န့ၣ် တၢ်န့ၣ်ကဲထီၣ်က့ၤ ကီၢ်ပယီၤန့ၣ် အကဲထီၣ်က့ၤမုၢ်ကျိၤဝဲၤကွာ်တၢ်ကတိၤလံ. ပှၤလၢအမၤတၢ်သ့ၣ်တဖၣ်န့ၣ် အိၣ်ဒၣ်က့ၤ ခီမီမၤက့ၤတၢ်လုၢ်အသးသမူလီၤ. အဝဲန့ၣ် တၢ်သးလုၢ်အသးသမူတၢ်မၤလီၤမး. အဃိန့ၣ်ဒီး အကဟဲဝဲတဆီဝ့ၤတဆီ တဆီဝ့ၤဆီဒီး ကလဲၤဝဲတစိၤဝဲတစိၤဝဲယဲယဲအံၤလီၤမး. တၢ်လီၤဆီတဝးမးကလဲၤ တၢ်သ့ၣ်တဖၣ်န့ၣ် ပမ့ၢ်တဲတၢ်ကတိၤလၢလၢ်န့ၣ် တၢ်လၢ democracy တၢ်ကတိၤရၢၢ်န့ၣ် အတၢ်လီၤတံၢ်လီၤဆဲးတအိၣ်နီတမံၤမး တၢ်ကတိၤဒ်န့ၣ် အိၣ်ဒၣ်လၢတဂၤလၢဆိကမိၣ်ထီၣ်ဒီးတဂၤမၤလီၤ. အဃိန့ၣ်ဒီးမ့ၢ်ဒၣ်တၢ်ဟ့ၣ်ခီဟ့ၣ်နီၤလီၤ. အဃိန့ၣ်ဒီး ပမ့ၢ်ကွၢ်ဒီး ပှၤကညီဒုလၢခးရၢၢ်ဒုခး လၢသံရၢၢ်ဒီးသံ လၢအီၣ်ရၢၢ်ဒီးအီၣ် လၢစံၣ်ရၢၢ်ဒီးစံၣ် မၤတဘၣ်ဘၣ်န့ၣ်ခါန့ၣ် အဃိန့ၣ်ဒီး ပှၤကညီတၢ်အိၣ်သးဒု ပတဲတၢ်ကတိၤလၢဖးနးယါမး မ့ၢ်တဲလၢကစၢ်တဂၤလၢကစၢ်ကနၣ်မုာ်ဒု ပှၤကညီတၢ်အိၣ်သးန့ၣ် မ့ၢ်ဧါ ပှၤအိၣ်လၢမဲဆီးဒုဒီးမၤအီၣ် NGO ပှၤအိၣ်လၢကိကိၢ်ဒီးဘၣ်မၤအီၣ်ဝဲဒၣ် casino န့ၣ်မ့ၢ်ဧါ အဃိန့ၣ် ပှၤလၢအအိၣ်ဖဲလဲၣ် အအိၣ်လၢ အဝဲဒၣ် ထိၣ်ကီးကိးထီၣ်ဒီးဘၣ် မၤအီၣ်ကဒံမၤအီၣ်ကဒါတၢ်မုာ်တၢ်ခုၣ်န့ၣ်မ့ၢ်ဧါ အဃိန့ၣ် ပှၤလၢတအိၣ်လၢတၢ်ဒူၣ်နီၢ်ကျိၣ်ဂၤဒီး ဘၣ်ဟးမၤကဒံမၤကဒါ ဆါကဒံဆါကဒါတၢ်လၢစဲးလၢနစဲး ဆါမတၤဒုမတၤဒုသ့ၣ်ညါမၤအီၣ်မၤအီၣ်ဝဲဂၤစဲးဂၤစဲးန့ၣ် တၢ်မၤတၢ်တၢ်လၢတၢ်ခဲလၢာ်န့ၣ် တၢ်လုၢ်အသးသမူကျဲလီၤမး တၢ်တဲ နမ့ၢ်တမၤတၢ်ဒီးနမ့ၢ်ယွၤဒ်နတအီၣ်ဘၣ်ဘၣ် အဃိန့ၣ် ပှၤဘၣ်မၤဝဲ မ့ၢ်ဧါ ကွၢ်လၢတဂၤလၢအိၣ်ကွဲးဘၣ်ဒီးဘၣ်မၤန့ၣ် အဃိန့ၣ်ဒီး အဃိန့ၣ် ပယီၤလၢအမၤတၢ်ခဲခဲန့ၣ် ပယီၤနာ်က့န့ၣ် ပယီၤန့ၣ်သ့ၣ်ညါဝဲလံမး ပှၤဒုးအီၤဖဲလဲၣ်ဒုးနာ်က့န့ၣ် အကီၢ်တအံၣ်လီၤနီတစဲးဘၣ် ခဲခဲန့ၣ် လၢ international အမဲာ်ညါန့ၣ် ပယီၤန့ၣ် အကီၢ်န့ၣ်အိၣ်ဒၣ်နီၢ်န့ၣ်လီၤလီၤလီၤ ပှၤဒုးအတၢ်န့ၣ်န့ၣ်ဂ့ၤ တၢ်သ့ၣ်ညါပှၤရဲၣ်န့ၣ် အိၣ်ဒၣ် အဟူးဂဲၤယါန့ၣ် တမ့ၢ်လၢတၢ်လီၤဆီဘၣ် ပယီၤတၢ်လဲၤခီဖျိနံၣ် 60 70လီၤန့ၣ် ပယီၤန့ၣ်အီၣ်ဝဲမဲာ်လံၤလၢလံမး ဘၣ်ဃးလၢတၢ်ပာ်န့ၣ် အဃိန့ၣ်ဒီး မၤတဘၣ်ဘၣ် တဲပၠးသုပှဲၤလီၤ ဟ့ၣ်ခီဟ့ၣ်နီၤ အဃိန့ၣ်ဒီး ပဘၣ်ခိးကွၢ်က့ၤလၢ 2025-2026အကီၢ်န့ၣ် ယဆိကမိၣ်ဒ်ဒီး ပယီၤမၤဝဲဒၣ်တၢ်ဃုထၢမ့ၢ်ဝံၤတက့ၢ်တခီမ့ၢ်ဝံၤဒီး မ့ၢ်အိၣ်ဒီးပဒိၣ်ဝံၤလီၤဒီး ပဒိၣ်တဖှံတဝးရၢၢ်န့ၣ် မ့ၢ်ဝံၤနာ်က့သ့ၣ်န့ၣ် ကဘၣ်လၢ 2030 30ဘျဲၣ်အီၤန့ၣ် ပှၤလၢအဒုးပယီၤရၢၢ်န့ၣ် ကဘၣ်က့ၤထံၣ်လိာ်သးလၢဝ့ၢ်တကူၣ်ဂၤန့ၣ်ဝံၤဒီး ကဆ့ၣ်နီၤတကဲတဲတကိးတၢ်ကဒီးလီၤ အကျဲအိၣ်တၢ်ဝဲန့ၣ် အကျဲလၢဂၤတအိၣ်ဘၣ် တၢ်ဘျုးတၢ်ဖှိၣ်လီၤ ပှၤဒိကနၣ်တၢ်ဖိသ့ၣ်ဧၢ.